ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါ December 9 သီ 2025 နံၣ်န့ၣ်လီၤ. ဒီး ပဒိၣ် ဖိၣ်ဃဲကီၢ်ချၢပဒိၣ် ဒုးသုသ့ၣ်ညါလီၤ. တနံၤညါဒ်ပှၤဃ့ထီၣ်ယၤလၢဘၣ်တဲဝဲဒၣ် တၢ်လဲၤဆူထံသဘျ့ကီၢ်သဘျ့န့ၣ် ပှၤလဲၤဝဲဒ်လဲၣ်, ပှၤစးထီၣ်လဲၤဝဲဒ်လဲၣ်, ကန့ၢ်တုၤလၢကန့ၢ်ဘၣ် ထံသဘျ့ကီၢ်သဘျ့နီၢ်နီၢ်န့ၣ်န့ၣ် အဝဲန့ၣ် ပကတဲအီၤ ပတတဲအီၤဒ် ပတတဲညီလၢဘျဲဘျဲဘျီဘျီ ပတနၢ်ပၢၢ်လီၤတံၢ်လီၤဆဲးဘျဲဘျဲဘျီဘျီခဲလၢာ်နာ်က့ဒီး ခီမ့ၢ်ဒီးမ့မ့ၢ်တၢ်တခါလၢပတဲအီၤန့ၣ် သုနၢ်ပၢၢ်အီၤသ့ ဘၣ်မၤဒ်လဲၣ်ဒီး ပအဲၣ်ဒိးလၢထံဖိကီၢ်ဖိသူၣ်ဘီၣ်သးစၢ်လၢသးအိၣ်ထံရူၢ်ကီၢ်သဲးဒီးသးအိၣ်လဲၤလၢထံသဘျ့ကီၢ်သဘျ့သ့ၣ်တဖၣ်န့ၣ် ဃုမၤလိ အဝဲဒၣ် research ကလီၤတံၢ်လီၤဆဲး အဝဲဒၣ် ဖံးလိမၤလိတၢ်, မၤလိတၢ်မ့ၢ်ဆူၣ် အဝဲဒၣ်သုတၢ်ခွဲးတၢ်ယာ်လၢသုဘၣ်ထီၣ်ကၠိအိၣ်ဒံး, သုမ့ၢ်ဟဲတုၤဘၣ်လၢကီၢ်ချၢန့ၣ်ဒီး နမ့ၢ်ဟဲတုၤဘၣ်လၢနညါပှၢ်န့ၣ်ဒီး တၢ်ခွဲးတၢ်ယာ်တပီၢ်အိၣ်ဘၣ်, နဘၣ်ဃုမၤလိန့ၢ်က့ၤတၢ်လၢ online မ့ၢ်ဂ့ၤ, နဘၣ်ဃုတၢ်လၢ နခိၣ်နနၢ်သရၣ်သမါအိၣ်မ့ၢ်ဂ့ၤ, ဒီးပှၤလၢကဟ့ၣ်ကလီနၤန့ၣ်ဒီး အတအိၣ်ဘၣ် ထံကီၢ်ဝဲအံၤ, ပှၤလၢသးအိၣ်ဟ့ၣ်လီၤကလီတၢ်သ့ၣ်တဖၣ်န့ၣ် နဘၣ်စံးဘျုးအီၤန့ၣ်လီၤ. အဃိန့ၣ်ဒီး တဟါညါအံၤဒ်ယကတဲဘၣ်ဃးဒီးတၢ်လဲၤဆူထံသဘျ့ကီၢ်သဘျ့န့ၣ်လီၤ. ပတဲလၢတၢ်ဂုၤအဂၤဒီးအါဒံး, ပတဲလၢတၢ်လဲၤဝဲန့ၣ်တဘၣ်လဲၤဘၣ် တၢ်ဝဲဘၣ်လီၤ ပဘၣ်လဲၤလီၤနာ်က့ဒီး တနံၤညါန့ၣ် ပကပာ်လီၤကျိၤကျဲ ပလဲၤဆူထံသဘျ့ကီၢ်သဘျ့န့ၣ်ဒီး ပှၤလဲၤဝဲဒ်လဲၣ် ဒီးပှၤစးထီၣ်မၤဝဲဒ်လဲၣ် ဒီးအဝဲန့ၣ်ပအဲၣ်ဒိးကတိၤသကိးတၢ်ဂ့ၢ်ဝဲန့ၣ်လီၤ. ဒီးယပာ်ပတုာ်ဘၣ်စၢၤဝဲဒၣ် တၢ်ပၢၢ်ဆၢ အတၢ်လဲၤကျဲ လၢဘၣ်အိၣ်ယံၤပာ်လီၤဝဲန့ၣ်ဒီး ယကမၤလၢခဲမုၢ်ဆ့ၣ်တခီ, ဆိယကမၤတခီညါနာ်က့ ယထံၣ်လၢ ပှၤအါဂၤဃ့ထီၣ်ဝဲလၢ တဲပျးန့ၢ်ပှၤလီၤတံၢ်လီၤဆဲးဘၣ်ဃးလၢတၢ်လဲၤဆူထံသဘျ့ကီၢ်သဘျ့န့ၣ် ပှၤလဲၤဝဲဒ်လဲၣ် ပှၤမၤဝဲဒ်လဲၣ်န့ၣ်ဒီး အဝဲန့ၣ်မ့ၢ်ဒၣ်ပဟံးန့ၢ်တၢ်ဆၢကတီၢ် ဖိၣ်ဃဲဟံး ဖိၣ်ဃဲပဒိၣ် ဟံးန့ၢ်ဝဲဒၣ်တၢ်ဆၢကတီၢ်ဝဲဒီး အဲၣ်ဒိးဒုးသ့ၣ်ညါက့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိပှၤလၢ တသ့ၣ်ညါဒံးဝဲသ့ၣ်တဖၣ်အဂီၢ်န့ၣ်လီၤ. ပှၤလၢအသ့ၣ်ညါသ့ၣ်တဖၣ်န့ၣ်ဒုဒီး တလိၣ်လၢၤဘၣ်, အိၣ်လၢပကဘၣ်မၤဂ့ၤလီၤ. ကဲ အဃိန့ၣ်တချုးဒံးလၢပလဲၤလၢတၢ်တဲသကိးဒံး တၢ်လဲၤဆူထံသဘျ့ကီၢ်သဘျ့ ပကန့ၢ်က့ၤပကီၢ်လီၤတံၢ်လီၤဆဲးဘၣ်န့ၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. ပှၤဂၤသ့ၣ်ညါဝဲလီၤ. ယၤန့ၣ်ပှၤကိးလၢဖိၣ်ဃဲကီၢ်ချၢ, ဒီး လၢအကတၢၢ်တဖျၢၣ်န့ၣ်ဒီး ပထၢနုာ်ပှၤလၢပဒိၣ်, ဖိၣ်ဃဲကီၢ်ချၢအပဒိၣ်တခါန့ၣ်ဒီး ပှၤတနီၤနီၤဒီး ဆိကမိၣ်ဝဲတတုာ်ဘၣ်, ဒီးတနီၤနီၤတသ့ၣ်ညါဘၣ်, ဒီးတနီၤဆိကမိၣ်ဝဲတၢ်လီၤနံၤဧါ, တနီၤနီၤဒီးဆိကမိၣ်ဝဲ ကိးဝဲအါကလုာ်အါမံၤလီၤ. တနံၤညါန့ၣ်န့ၣ် ကဲ ပမ့ၢ်တဲကတၢၢ်တခါ ပကလဲၤဆူထံသဘျ့ကီၢ်သဘျ့န့ၣ် ပဘၣ်သ့ၣ်ညါလၢ ကီၢ်တဘ့ၣ်န့ၣ်ဒီးအိၣ်ဒၣ်တၢ်တသ့ဘၣ်, မၤတၢ်တၢ်တဂၤတသ့ဘၣ်, ကဆှိလီၤခိၣ်ဒီးအိၣ်မူဒီးတဒိကနၣ်ဃုာ်ဒီးပှၤလၢအခိၣ်ဃၢၤန့ၣ်တသ့ဘၣ်, တၢ်နီၤ ပဘၣ်သ့ၣ်ညါ. အဃိန့ၣ်ဒီး အဝဲန့ၣ်တၢ်ရ့ဒိၣ်တဲာ်ဒီး ပကဘၣ်သ့ၣ်ညါထွဲဝဲဒၣ် လၢ UN, United Nations Guideline ဟီၣ်ခိၣ်ဒီဖျၢၣ် ကရူၢ်ကရၢထံကီၢ်ပာ်ဖှိၣ်သ့ၣ်တဖၣ် အတၢ်ပာ်လီၤဝဲဒၣ် အနီၣ်ထိၣ်ကျဲ အ direction သ့ၣ်တဖၣ် အ guideline သ့ၣ်တဖၣ် လၢပှၤကိးနီၢ်ဂၤဒဲးလၢသးအိၣ်လီၢ်ကီၢ်ထံသဘျ့ကီၢ်သဘျ့န့ၣ် ကဘၣ်မၤထွဲတၢ်ဝဲန့ၣ်န့ၣ်လီၤ. န့ၣ်န့ၣ် အဝဲန့ၣ်ပဘၣ်သ့ၣ်ညါ ညီညီဖိဒ်သိးလၢ ခိၣ်နၢ်မိၢ်ပၢ်သရၣ်သမါကသ့ၣ်ညါဝဲဒၣ်ကိးဂၤဒဲး. မ့မ့ၢ်ဒ်န့ၣ်ဒီး ပပှၤကညီဖိသ့ၣ်တဖၣ် ပကြၢး ပပတီၢ်လၢပကလဲၤထံၣ်လိာ်သးဒီး UN ပဒိၣ်ပပှၢ်တၢ်သ့ၣ်တဖၣ်န့ၣ်သ့ဧါ, တၢ်စံးဆၢန့ၣ်သ့ဝဲဒၣ်န့ၣ်လီၤ. UN အကတိၤတၢ်ကလီၤဝါကျိာ် ခဲကပှၤကညီဖိမးန့ၣ် အတဲပှၤကညီဒီး တဲထံကလီဖးန့ၣ်အိၣ်ဒီဒူၣ်လံ. ဒ်သိးဝဲပဖိပလံၤ ပှၤသူၣ်ဘီၣ်သးစၢ်အဲၣ်ဒိးသ့ၣ်တဖၣ် နတဲအီၤဒီးပှၤကညီကွၢ်နမဲာ်လီၤဂာ် တၢ်အုၣ်အခီၣ်ဘၣ် ဒီးအဝဲဒၣ်ကဲန့ၣ်န့ၣ် အဃိန့ၣ်န့ၣ် ပတဘၣ်သူၣ်အုးသးအုးလၢ လၢကျိၣ်လၢကျါန့ၣ်ဒီး ပတၢ်ဂ့ၢ်ကီတအိၣ်လၢၤဘၣ်. အဝဲန့ၣ်ခီပညီဒီး လၢပကလဲၤကတိၤတၢ်ဒီး UN န့ၣ်ဒီး ပကညီဖိန့ၣ်ဒီး ကလီၤဝါတဲဒၣ်လၢ ပ qualify ပကြၢးဝဲဘၣ်ဝဲန့ၢ်ဝဲဒၣ်ကစီဒီဂ့ၤဂ့ၤဘၣ်ဘၣ်န့ၣ်လီၤ. ကဲမ့မ့ၢ်ဒ်န့ၣ်ဒီး လၢပကလဲၤကတိၤတၢ်ဒီး UN သ့အဂီၢ်န့ၣ် တၢ်လၢအလိၣ်သ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. တၢ မ့ၢ်ဝဲဒၣ်ထံကီၢ်ပဒိၣ်ပပှၢ်န့ၣ်လီၤ. ပကီၢ်သူလ့ၤ ပကဘၣ်ဒုးအိၣ်ထီၣ်က့ၤဒၣ်ပဒိၣ်ပပှၢ်, ဒီးခံခါတခါ ပကဘၣ်ဒုးအိၣ်ထီၣ်ထံဖိကီၢ်ဖိအနီၣ်ဂံၢ် ပကိးဝဲဒၣ်လၢ permanent population ခီဖျိထံဖိကီၢ်ဖိအနီၣ်ဂံၢ်လီၤတံၢ်လီၤဆဲး, မ့ၢ်ကတခါလၢ government လၢပကိးဝဲဒၣ်ပဒိၣ်, ဒီးခံခါတခါန့ၣ်ဒီး ထံဖိကီၢ်ဖိနီၣ်ဂံၢ် ဝဲဒၣ် permanent population ဝဲဒၣ်အဝဲန့ၣ်လၢပကဘၣ်မၤဝဲဒၣ်ထံဖိကီၢ်ဖိအါဒံ ဝဲန့ၣ်အတၢ်ကတိၤညီညီဖိ, ဒီးသၢခါတခါန့ၣ်ဒီး ပကဘၣ်အိၣ်ဒီး territories လၢပ control န့ၣ်, ပ ခီဖျိန့ၣ်ဒီး ဟီၣ်ကဝီၤ လၢပပၢဘၣ်အီၤ အိၣ်ဒီးတၢ်ဘံၣ်တၢ်ဘၢလၢပကမၤသကိးတၢ်ဒီး ထံဂုၤကီၢ်ဂၤသ့ၣ်တဖၣ်, အဝဲန့ၣ်ကဘၣ်အိၣ်ဝဲဒၣ်, ဒီးအလၢအကတၢၢ်တခါန့ၣ်န့ၣ် အဆံးဖိဒ်အိၣ်ဒီဒူၣ်ဒ်အိၣ်သးထံကီၢ် အဝဲဒၣ်တၢ်ပနီၣ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်, နာ်က့ဒီးတၢ်သ့ၣ်တဖၣ်န့ၣ် တမ့ၢ်တၢ်လၢ တၢ်သ့ၣ်တဖၣ်န့ၣ်ဒီး တမ့ၢ်တၢ်ဂ့ၢ်မိၢ်ပှၢ်, တၢ်ဂ့ၢ်မိၢ်ပှၢ်လၢလွံၢ်ထံၣ်လၢယတဲထီၣ်ဒ်သိးမုၢ်ကၢၢ်အီၤန့ၣ်, အန့ၣ်ကြၢးလၢပဝဲကိးနီၢ်ဂၤဒဲး ပကဘၣ်ပာ်သူၣ်ပာ်သးသပှၢ်ကတၢၢ်လၢ ပကလဲၤဆူ UN န့ၣ်လီၤ. အဝဲန့ၣ်မ့ၢ်တပာ်ဘၣ်ဒီး တသ့ဘၣ်. အဃိန့ၣ်ဒီး တၢ်လွံၢ်ထံၣ်လၢပတဲမုၢ်ကၢၢ်လၢပဟီၣ်ကဝီၤ ပ population ပ government အဝဲဒၣ်ဒီး ပတၢ် ဟီၣ်ကဝီၤလၢပဒိးန့ၢ်ဘၣ် ဒီးပထံကီၢ် ပထံကီၢ်ခဲလၢာ်ခဲဆ့ဒ်လၢပှဲၤလံ ပကီၢ်သူလ့ၤန့ၣ် ပနီၣ်တယၢ်အိၣ် ပကျိာ်ပကျါအိၣ် ပတၢ်ဆဲးတၢ်လၤအိၣ် တၢ်သ့ၣ်တဖၣ်န့ၣ် လၢပှဲၤလံပှၤကညီနာ်က့ဒီး ခီဖျိလၢပဒိၣ်ပပှၢ်န့ၣ် တအိၣ်လီၤတံၢ်လီၤဆဲးဘၣ်. နာ်က့ဒ်တၢ်ဂဲၤလိာ်ဝဲလံ ပှၤလၢကလဲၤဆူထံဖျဲၣ်ကီၢ်သဘျ့ဘၣ်ဒီးမၤလံ. အဃိန့ၣ်ဒီး လဲၤဝဲဒၣ်လၢ UN ဂၤလါလံ. ပခိၣ်လၢပှၤကညီဖိတဃူဒီး အတဃူဘၣ်န့ၣ် ပထံၣ်လၢပှၤကမၤဝဲဒၣ်လီၤ. ဒ်လဲၣ်ဂ့ၤဒီး ပှၤလၢအမ့ၢ်မၤဒီးပဆီၣ်ထွဲလီၤ. အဝဲဒၣ်အတကမၣ်ဘၣ် အဝဲဒၣ်လၢ UN ပူၤ ပှၤလၢကလဲၤထံသဘျ့ကီၢ်သဘျ့န့ၣ်ဒီး အဒုးအိၣ်ထီၣ်ဝဲဒၣ် ID, တၢ်နီၢ်ကဘၣ်ဒုးအိၣ်ထီၣ် ID, ခံနီၢ်ကဘၣ်ဟီၣ်ကဝီၤန့ၣ်ဒီးကဘၣ် draw လီၤဝဲဒၣ် ကဘၣ်ဆွဲလီၤဝဲဒၣ် ကဘၣ်ပာ်ပနီၣ်လီၤ ကွဲးနီၣ်လီၤဝဲဒၣ်လီၤတံၢ်လီၤဆဲး အလဲၤအထီၣ်အိၣ်ဆံးအါလဲၣ် ဒီးပထံဖိကီၢ်ဖိ အနီၣ်ဂံၢ်ဒီးပဒိၣ်ပပှၢ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လီၤန့ၣ်န့ၣ် အဝဲန့ၣ်န့ၣ် မ့ၢ်နီၣ်ဂံၢ်တၢတခါလၢ အကဘၣ်အိၣ်ဝဲဒၣ်လၢပပှၤကညီအပူၤန့ၣ်လီၤ. တၢ်ဝဲန့ၣ်မ့ၢ်တအိၣ်ဘၣ်န့ၣ် နလဲၤဆူညါတသ့နီတခါဘၣ်. နဃးခိၣ်နသုတဂၤဂ့ၤ အိၣ်နဘၣ်အ့ၣ်လိာ်နသး, ဒ်သိးပမိၢ်ပပၢ် ပကိးလၢ KNU မၤခဲခဲန့ၣ် တတိၢ်နီတမံၤကဘၣ်အ့ၣ်လိာ်သး ဃးခိၣ်အ့ၣ် ဃးခံအ့ၣ် အ့ၣ်လီၤ ဃးကပၤအ့ၣ် မံလီၤအ့ၣ် ဆ့ၣ်နီၤအ့ၣ် ဆၢထၢၣ်အ့ၣ်. အဃိန့ၣ်ဒီး ခါဒ်ပမၤတပှဲၤလၢၤဘၣ် ပမၤနံၤအါလါဒီး ဆိကမိၣ်သးဒီး ဖိဒံဖိသၣ်န့ၣ်က့ မၤလိတၢ်ဒီးသူၣ်ဆးသးဆးဒီးဒီဒူၣ်လံ. ပမၤတၢ်ဘၣ်တဘၣ်ဒီးအဝဲန့ၣ် ထဲန့ၣ်န့ၣ်လီၤ. အဃိန့ၣ်ဒီး တုၤလၢပအိၣ်ဒီးပဒိၣ်ပပှၢ်လံဘျီန့ၣ်န့ၣ် ပကဘၣ်မၤဒ်လဲၣ်. တၢတခါ ခီမ့ၢ်မုၢ်ကတၢတခါန့ၣ်ဒီး ပဘၣ်မၤထွဲဒၣ် UN guideline ဒီးခံခါတခါန့ၣ်ဒီး မုၢ်ကလၢပတဲဝဲဒၣ်လၢပကဘၣ် ဒုးအိၣ်ထီၣ်ဝဲဒၣ်ပပဒိၣ်ပပှၢ် ထံဖိကီၢ်ဖိနီၣ်ဂံၢ် လီၤတံၢ်လီၤဆဲး ပဟီၣ်ကဝီၤ ထံဆၢကီၢ်ဆၢလီၤတံၢ်လီၤဆဲး ဒီး ဆူညါတပတီၢ်ဟီန့ၣ်ဒီး တုၤလၢတၢ်သ့ၣ်တဖၣ်န့ၣ်အိၣ်လံန့ၣ်န့ၣ် ပကဘၣ် declare ဒၣ် independent န့ၣ်လီၤ. ပကဘၣ်လဲၤဃ့ဝဲဒၣ်လၢ ကီၢ်တဘ့ၣ်ဃီလၢ ခဲခဲတၢ်ပာ်မိၢ်ပာ်ပၢ် အဒိဒီးပကီၢ်သူလ့ၤန့ၣ်ဒီး ပကဘၣ်လဲၤဃ့ဝဲဒၣ်လၢကီၢ်ပယီၤအလီၢ်အိၣ်စ့ၢ်ကီးဒီး ပဃ့န့ၣ်လီၤ. နာ်က့မ့ၢ်တန့ၢ်လၢၤဘၣ်န့ၣ်ဒီး ပကဘၣ် declare ဒီး ပကဘၣ်ရၤလီၤဝဲဒၣ် ထံသဘျ့တၢ်သဘျ့ဒီး ပကဘၣ်ထုးဖးပသးန့ၣ်လီၤ. တုၤလၢပရၤလီၤထံသဘျ့တၢ်သဘျ့ ကီၢ်သဘျ့ တၢ်ထုးဖးလီၤအိၣ်ဒီးလံာ်ရၤလီၤတၢ်ဘိးဘၣ်တၢ်သဘျ့ခဲလၢာ်ခဲဆ့ ခီဖျိပပဒိၣ်အိၣ်အဃိန့ၣ်ဒီး တၢ်ခဲလၢာ်ခဲဆ့ ဒီးရၤလီၤဝံၤ ဒီးလံာ်လဲၢ်သ့ၣ်တဖၣ်န့ၣ်ဒီး တၢ်ဘၣ်တၢ်ဆှၢအီၤလၢကလံၤကျါမ့ၢ်ဂ့ၤ တၢ်ဆှၢအီၤဆူ ထံကီၢ်လၢအိၣ်လၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤ အဝဲန့ၣ် ဒီးပကဘၣ်ဖံးသကိးမၤသကိးတၢ် တုၤလၢ ပ declare ဒီးဝံၤတဘျီ လံာ်တၢ်ဂ့ၢ်မိၢ်ပှၢ် လံာ်လၢပကဘၣ်လဲၤစိာ် ပကဘၣ်ဆှၢန့ၢ်တၢ်ဒုးအိၣ်ထီၣ်ဝဲဒၣ်ဒီးထံကီၢ်ပဒိၣ် ပကိးဝဲဒၣ်လၢ ထံကီၢ်ကလူးသ့ၣ်တဖၣ် ပကအိၣ်ဒၣ်ဒီး representative လၢပကိးဝဲဒၣ်လၢ lobby ထံသ့ၣ်တဖၣ်အိၣ်ဝဲဒၣ် လၢဘၣ်တၢ်ဆီလီၤဆူထံကီၢ်ဂုၤဂၤသ့ၣ်တဖၣ် ဒီးတၢ်သ့ၣ်တဖၣ်တမ့ၢ်တၢ်ကီလၢပှၤကညီဖိအဂီၢ်ဘၣ်. ပှၤကညီဖိပမ့ၢ်လဲၤလၢထံသဘျ့ကီၢ်သဘျ့တမ့ၢ်တၢ်ကီဘၣ်. ခဲအံၤဒီးနအဲၣ်ဒိးလဲၤလၢ Canada နပှၤကညီအိၣ်ပာ်လၢ Canada နအဲၣ်ဒိးလဲၤ Australia အိၣ်ပာ်လၢလဲၤလၢ Norway, Sweden, America ဝံၤလံ. ဒီးဖဲန့ၣ်န့ၣ်န့ၣ် လံာ်သ့ၣ်တုၤလၢတၢ်လဲၤဒီးဆူ UN ဘျီန့ၣ်ဒီး တၢ်ကပာ်ဖျါဒီးဆူ UN န့ၣ်လီၤ. ဒီးလၢနကလဲၤတုၤဒၣ်လၢ UN အအိၣ်န့ၣ်န့ၣ် ဖဲန့ၣ်ဒီးတၢတၢန့ၣ် နကဘၣ်လဲၤခီဖျိဒၣ်ပကိးဒၣ်လၢ UN General Secretary ဖဲန့ၣ်န့ၣ် UN ပှၤမၤကွဲးနီၣ်တၢ် ပှၤဟံးဝဲဒၣ်စရီပတီၢ်သ့ၣ်တဖၣ်န့ၣ်ဒီး ကကွၢ်ဝဲဒၣ်နလံာ်လၢနဟဲဆှၢဒီး လၢဘၣ်ဃးဒီးထံသဘျ့ကီၢ်သဘျ့ declaration paper မ့ၢ်ဂ့ၤ လၢဒ်သိးလၢအပူၤကွံာ်န့ၣ် အိၣ်ဒီး white paper သ့ၣ်တဖၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး ဟဲလဲၤတုၤဝဲဒၣ်ဖဲန့ၣ် ဒီး ပှၤမၤနၢၤတၢ်ဖိ ပှၤဟံးန့ၢ်စရီပတီၢ်ဖိသ့ၣ်တဖၣ် ကဆှၢထီၣ်ဝဲဒၣ်ဆူ UN Member Assembly လၢ UN အဘျီၣ်ဒိၣ် ပူၤဖးဒိၣ်န့ၣ် တၢ်အိၣ်ဖှိၣ်ဖးဒိၣ်ပူၤန့ၣ်လီၤ. ဒီးဖဲန့ၣ်န့ၣ် လၢ UN အပူၤန့ၣ်န့ၣ် လၢ UN အပူၤန့ၣ် ထံကီၢ်ဖးဒိၣ်ဝဲဒၣ်ယဲၢ်ဘ့ၣ်လၢ တၢ်ယဲၢ်ဘ့ၣ်န့ၣ် ဒ်မ့ၢ်အၢၣ်လီၤနၤတဘ့ၣ်န့ၣ်ဒီး ခီပညီဒီး ဟီၣ်ခိၣ်ခုၣ်လီၤ. ပမ့ၢ်တဲန့ၣ်န့ၣ် မူသ့လဲၤသ့န့ၣ်လီၤ. နာ်က့န့ၣ်ဒီး ခီဖျိတုၤလၢတၢ်ဆှၢထီၣ်တုၤလၢ UN Assembly ဝံၤဘျီန့ၣ်န့ၣ် တၢ်သမံသမိးကွၢ်ဝဲဒၣ် နတၢ်ဂ့ၢ်တၢ်ကျိၤ ဒီးတၢ်ကကွၢ်ဝဲဒၣ်နလံာ်နလဲၢ်သ့ၣ်တဖၣ် ခဲလၢာ်ခဲဆ့ဒီး အပိာ်ထွဲသးဒီး UN တၢ်မၤနီၣ်မၤဃါ တၢ်ပာ်လီၤဝဲဒၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် မ့ၢ်လၢပှဲၤလံန့ၣ်န့ၣ် UN ပှၤဒီးထံကီၢ်လၢအိၣ်လၢနခိၣ်နဃၢၤဒ်သိးလၢပတၢ်န့ၣ် ပပှၤကညီန့ၣ် အဘူးကတၢၢ်ယိၤ, ယိၤသ့ၣ်တဖၣ် မလ့ အဝဲဒၣ်ထံကီၢ်လၢကီၢ်အ့ရှၢၣ်ဖိသ့ၣ်တဖၣ်န့ၣ် အဝဲသ့ၣ်ကသးအိၣ်မၤသကိးတၢ်ဒီး ပဝဲကီၢ်သူလ့ၤန့ၣ် ကအိၣ်ဆံးအါလဲၣ်န့ၣ်ဒီး ဖဲန့ၣ်မး ပကသ့ၣ်ညါထီၣ်တၢ်ဆၢ အဃိန့ၣ်ဒီး ထံကီၢ်ဆံးဆံးဖိသ့ၣ်တဖၣ်န့ၣ် ဒ်မ့ၢ်အၢၣ်လီၤပှၤလၢကမၤသကိးတၢ်ဒီးပှၤန့ၣ်ဒီး ပယီၤန့ၣ်ဒီးအခံပူၤကိၢ်ကွံာ်ဒီးလံ ခံပူၤသး ပယီၤန့ၣ်ပျံၤတၢ်ဂ့ၢ်ဝဲန့ၣ်လံ. ပယီၤန့ၣ်ဘၣ်ယိၣ်လၢပှၤကညီဖိန့ၣ် ကမၤတၢ်ဝဲန့ၣ်ဒီး အမၤဝဲဒၣ်ဒီး federal န့ၣ်န့ၣ် အဃိန့ၣ်ဒီး ကညီမုၣ်ကညီဖိတနီၤန့ၣ် ဖျိကူၣ်ဘၣ်ကူၣ်သ့နာ်က့ လဲၤလၢထံဂုၤကီၢ်ဂၤနာ်က့ဒီး ဘၣ်ဃးကီၢ်သူလ့ၤထံသဘျ့ကီၢ်သဘျ့တအီၣ်တၢ်ခးနီတထံၣ်ဘၣ်. ပထံၣ်ဘၣ်ပသရၣ်မုၣ်တဂၤတဲဝဲဒၣ် တဘၣ်တဲဆူၣ်တဲဆါပပှၤကညီတဂ့ၤ ပပှၤသုးဖိတဂ့ၤ, ပပှၤသုးဖိဒုးအီၤလၢထံကီၢ်ဒီးပှၤကလုာ်အီၤလၢတၢ်သဘျ့ကီၢ် ကီၢ်သူလ့ၤတၢ်သဘျ့ကီၢ်လီၤ. အဝဲက့ၤတဲဝဲဒၣ်တၢ်ဂ့ၢ်ဝဲန့ၣ် လၢက့ၤအိၣ်လၢပှၤသုးဖိအကျါန့ၣ် မ့ၢ်တုၤလၢအလဲၤလၢထံဂုၤကီၢ်ဂၤမဲာ်ညါလီၤန့ၣ်ဒီး Burma Campaign ဧါ Burma Human Rights မး အကတိၤထံကီၢ်ပယီၤ federal ဂ့ၤန့ၣ်လီၤ လီၤသးအုးဒိၣ်မး. အဝဲန့ၣ်န့ၣ် မ့ၢ်ဝဲဒၣ် cold deceit ကလီၤဝဲတဲဒၣ် တၢ်လ့ပစီလၢခုၣ်ခုၣ်ခုၣ်မုာ်မုာ်တခါ, က့ၤလၢနခီၣ်ထံးတဲလၢဒုးထံဒုးကီၢ် ဟးလၢပှၤမဲာ်ညါ ဟးလၢထံဂုၤကီၢ်ဂၤမဲာ်ညါ တကတိၤဘၣ်ဃးထံသဘျ့ကီၢ်သဘျ့နီတထံၣ်ဘၣ်. အဃိန့ၣ်ဒီး တၢ်ဝဲမ့ၢ်တၢ်တခါလၢအလီၤဘၣ်ယိၣ်ဒီးလီၤသူၣ်ဆါသးဆါဖးဒိၣ်ညါ, မ့ၢ်ဘၣ်သ့ၣ်တၢ်ပိာ်သးခိၣ်သးဃံ ပှၤဒ်န့ၣ်ကျါနီၤ ဝဲပှၤန့ၣ် ပတဲကျိာ်မဲာ်ဒီး ပတဲကျိာ်မဲာ်ဒီး ပလဲၤလၢပှၤအိၣ်ဒီး ပတဲကျိာ်မဲာ်ဒ်သိးထံသဘျ့ကီၢ်သဘျ့ ပတဲဒ်ဒီးထံသဘျ့ကီၢ်သဘျ့ က့ၤပှၤသုးဖိဒီးထံသဘျ့ကီၢ်သဘျ့လီၤ. လဲၤလၢပှၤကလုာ်ဂၤမဲာ်ညါထံသဘျ့ကီၢ်သဘျ့လီၤ. ကီၢ်ပယီၤတၢ်ဂ့ၢ်န့ၣ် ပတတဲဘၣ်. ကဲ, တုၤလၢနလဲၤ ပဟဲတုၤဝဲဒၣ်လၢ UN Assembly တုၤလၢပှၤဖံးနီၤပှၤသမံသမိးတၢ်ထံကီၢ်ဖးဒိၣ်ယဲၢ်ဘ့ၣ်န့ၣ် ဝဲလၢအဒိၣ်ကတၢၢ်ကျါကတၢၢ်ဘ့ၣ်န့ၣ် ပကိးလၢကီၢ်အမဲရကၤန့ၣ်လီၤ. ဒီးမ့မ့ၢ်လၢကီၢ်အမဲရကၤဒီးဖိၣ်ဃဲကီၢ်ချၢပဒိၣ်ဒုးတၢ်ဘၣ်ထွဲဘၣ်ဃးအိၣ်လိာ်သး တကဲတမှဲယံၤ, အဃိန့ၣ်ဒီး ခိၣ်နၢ်လၢအရၤလီၤတၢ်သဘျ့သ့ၣ်တဖၣ်, ပှၤလၢအသးအိၣ်သူၣ်ထီၣ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ် မ့ၢ်ဃုထၢဝဲဒၣ်ဖိၣ်ဃဲကီၢ်ချၢပဒိၣ်လၢကကဲထီၣ်ဝဲဒၣ် lobby ထံန့ၣ်ဒီး သ့, ကဲသ့မၤသ့တၢ်ခါန့ၣ် တၢ်ဂ့ၢ်ကီတအိၣ်ဘၣ်, ဆ့ၣ်နီၤတဲဒီနံၤန့ၣ်လီၤ. အဃိန့ၣ် တုၤလၢပဆှၢထီၣ်ဝဲဒၣ်တုၤဖဲန့ၣ်ဘျီန့ၣ်န့ၣ် တၢ်ဂ့ၢ်ကီန့ၣ်ဒီး ကဟဲထီၣ်ဝဲဒီဒူၣ်လီၤ. ကီၢ်ပယီၤန့ၣ်ဒီး ပယီၤစ့ၢ်ကီးကဟဲထီၣ်ဝဲဒၣ်ဆူ ကထီဒါဝဲဒၣ်တဲာ်တဲာ်လီၤ. နာ်က့တဘျီတခီၣ်လၢပကန့ၢ်တၢ်သဘျ့န့ၣ်ဒီး တုၤလၢပရၤလီၤတၢ်သဘျ့ညါနီၤ ပယီၤန့ၣ်ဒီး တဘျီတခီၣ်န့ၣ်ဒီး မ့ၢ်အကဟ့ၣ်ပှၤပတသ့ၣ်ညါဘၣ်. ပမ့ၢ်ရၤလီၤထံသဘျ့ကီၢ်သဘျ့ဒီး ဆၢထၢၣ်ဂ့ၤလိၤလိၤပျီပျီန့ၣ် ပယီၤန့ၣ်မ့ၢ် အဟ့ၣ်ပှၤတဟ့ၣ်ပှၤတၢ် ပတမၤနီတဘျီအဃိန့ၣ်ဒီး ပယီၤန့ၣ်ဟ့ၣ်ပှၤတသ့က့ၤဘၣ်. အဃိဒီးပမ့ၢ်မၤတဘျီဒီး ပယီၤမ့ၢ်တဲလီၤ okay မၤဒီး ပတလိၣ်လဲၤနီတပူၤလၢၤဘၣ်. Automatic နီၤ. ကဲ တုၤလၢပရၤလီၤတၢ်သဘျ့ မ့ၢ်ကလၢပတဲလံ, လၢအခီၣ်ထံးလၢပကးထီၣ်ဝဲဒၣ် ပမၤလီၤဝဲဒၣ် ပဟီၣ်ခိၣ်ဝီၤလီၤပဒိၣ်ပှၤဖဲန့ၣ်လီၤ. ပမၤတၢ်သဘျ့ဒီး ပယီၤမ့ၢ်တူၢ်လိာ်ပှၤဖဲန့ၣ်ဒီး ပယီၤမ့ၢ်တဲ okay သုတၢ်န့ၣ်အိၣ်ဂ့ၤဟီ မၤဂ့ၤဟီ, မၤဒုးဒီးသုအနံၣ် 60 70 80 တၢ်လဲၤထီၣ်လဲၤထီတအိၣ်နီတမံၤ, သုကစၢ်မၤဂ့ၤတထံၣ်ဘၣ်. မၤဂ့ၤဒီးအီၣ်ဂ့ၤသုဝဲန့ၣ်န့ၣ် ပတမၤဆူၣ်ဒီး ပကမၤလၢပကစၢ်ထံကီၢ်ဒီး ပတလိၣ်လဲၤနီတပူၤလၢၤဘၣ် ဖဲန့ၣ်အခါန့ၣ် ဝံၤလိာ်လီၤ. ပဟဲဆူ UN အိၣ်ဒီး ပတီၣ်ထီၣ်က့ၤဒီး ထံကီၢ်ဒီး လၢပကန့ၢ်ဝဲဒၣ် ပကွဲးဒၣ်လၢ ထံကီၢ်လၢပှဲၤတုၤလၢတၢ်စိတၢ်ကမီၤလၢပကိးဘၣ်လၢ UN အပူၤ ပကွဲးဒၣ်လၢ sovereign title န့ၣ်ဒီး ပမၤန့ၢ်အီၤညီလီၤ. တၢ်ဂ့ၢ်ကီတအိၣ်လၢၤဘၣ်. တၢ်သ့ၣ်တဖၣ်န့ၣ်အိၣ်ဒၣ်လၢ UN ကကွၢ်က့ၤ တၢ်လၢအိၣ်ဒီးပှၤသ့ၣ်တဖၣ်န့ၣ်ဒီး ဖံးသကိးမၤသကိးတၢ် တၢ်လဲၤထီၣ်လဲၤထီ တၢ်ဟဲနုာ်ဟဲဝၤထီၣ် ကြၢးဝဲဘၣ်ထဲလဲၣ်န့ၣ်ဒီး တၢ်ကပာ်ပနီၣ်ပှၤတဘျီဃီ. နာ်က့ UN မ့ၢ်တပာ်ပနီၣ်ပှၤဘၣ် ဒီးကီၢ်မိၢ်ပှၢ်ဘ့ၣ်လၢပအိၣ်ပမ့ၢ်ပာ်ပနီၣ်လံပှၤန့ၣ်ဒီး ပမူသ့လံ. အဝဲန့ၣ် တၢ်ကတိၤပှၤကညီန့ၣ်ကွဲးဒၣ်လၢ ခီဖျိဒီး မ့မ့ၢ်ဝဲဒၣ်ပှၤသ့ၣ်တခိၣ်န့ၣ်ဒီး တသးတဝၢ်ဒံးဘၣ်. နာ်က့ဟဲတုၤလၢဟဲပျိၣ်ထီၣ်လံ, ဟဲဖီထီၣ် ဟဲဖးထီၣ် ဟဲပျိၣ်ထီၣ်လံ. အဃိန့ၣ်ဒီး မ့မ့ၢ်လၢကသးကမံဒ်တတုၤဒံးဘၣ်, မ့ၢ်သးမ့ၢ်မံဒီး ခီဖျိဒီး ကဘၣ်မ့ၢ်ဒၣ်လၢပကွဲးဒၣ်လၢ sovereign title ထံကီၢ်လၢအိၣ်တုၤစိကမီၤ လၢအိၣ်ဒၣ်လၢ UN တၢ်ပၢတၢ်ပြးဖီလာ် ဒိၣ်တုာ်ခိၣ်ပှဲၤန့ၣ်လီၤ. နာ်က့ဒီးကီၢ်မိၢ်ပှၢ်လၢပအိၣ်လၢအပူၤ လၢပတၢ်သ့ၣ်ညါလၢအကိးဝဲဒၣ်ဒ်သိးပယီၤကီၢ်န့ၣ်ဒီး မ့ၢ်တဲလၢမၤက့ၤပကစၢ်န့ၣ်ဒီး ခီဖျိ တၢ်ကတိၤဝဲဒၣ်ကိးလၢ partial recognized state, partial recognized state န့ၣ်ဒီး ကဲထံကီၢ်တဘ့ၣ်လၢ ပကဲထီၣ်ဝဲထံကီၢ်လီၤတံၢ်လီၤဆဲး ဒီးထံဂုၤကီၢ်ဂၤမၤသကိးတၢ်ဒီးပှၤသ့, ဒီးကီၢ်ပယီၤလၢအအိၣ်လၢပူၤလၢဟံၣ်ပှဲၤန့ၣ် မၤသကိးတၢ်ဒီးပှၤသ့. အဝဲန့ၣ်န့ၣ် ပတၢ်ပျံၤတၢ်ဖုးတအိၣ်လၢၤနီတမံၤလၢၤဘၣ်ဒီး လၢပကဘၣ်ကိၢ်ဘၣ်ဂီၤနာ်က့တအိၣ်လၢၤဘၣ်. ဘၣ်မနုၤကီၢ်တဘ့ၣ်ကီးလၢပအိၣ်အပူၤန့ၣ်ဒီး တဟ့ၣ်ပှၤလံအဃိန့ၣ်ဒီး တၢ်ဂ့ၢ်ကီတအိၣ်နီတမံၤလၢၤဘၣ်တၢ်တခါန့ၣ်. နာ်က့တၢ်တခါန့ၣ် အကဲထီၣ်သးတသ့ဘၣ်, တသ့ဘၣ်န့ၣ်လီၤတံၢ်လီၤ. ကီၢ်လၢပအိၣ်တဘ့ၣ်လၢကိးလၢကီၢ်ပယီၤခဲအံၤဒီး တဟ့ၣ်ပှၤဘၣ်အဃိန့ၣ်ဒီး တၢ်ဘၣ်ဂံာ်ဂုာ်တိၢ်နါဒ်ကအိၣ်ဒီဒူၣ်လီၤ. တၢ်ဒုးတၢ်ယၤကဆူၣ်ထီၣ်ဧါ မ့ၢ်ကစှၤလီၤပသ့ၣ်ညါ. နာ်သက့ဒီး ထံကီၢ်လၢခီဖျိလၢပဟဲတီၣ်ထီၣ်ဝဲဒၣ်ပတၢ်ဂ့ၢ်ဆူ UN လံအဃိန့ၣ်ဒီး ပတၢ်ပလံာ်ပလဲၢ်န့ၣ် ဟဲတုၤဝဲဒၣ်လံလၢ UN Assembly လၢကီၢ် UN ဘျီၣ်ဒိၣ်ပူၤလံအဃိန့ၣ်ဒီး ပှၤလၢအါဖုအါဂၤလၢဖးဘၣ်ဒၣ်လံာ်လဲၢ်ဒီး အဲၣ်ဒိးနုာ်လီၤသ့ၣ်ညါ အဲၣ်ဒိးဃုသ့ၣ်ညါအါထီၣ်က့ၤဝဲဒၣ်ပှၤပဂ့ၢ်ပကျိၤန့ၣ်ဒီး အဝဲကတိၤလီၤအသးဒီး ဝဲဒၣ်ကီၢ်သူလ့ၤ အဝဲဒၣ်ကလူး ကီၢ်သူလ့ၤထံကီၢ်ကလူးသ့ၣ်တဖၣ်န့ၣ် ဒီးမ့တမ့ၢ်ဟီဒီး lobby team သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ကတိၤလိာ်သးဒီးကကတဲသကိးတၢ် ဒီးပကကွဲမုာ်အီၤလၢထံကီၢ်ပူၤ မ့ၢ်ပကတဲသကိးလၢတၢ်ဟဲနုာ်မ့ၢ်ဂ့ၤ လၢစံးဘှီယဲမ့ၢ်ကျိၤဝဲကွၢ် ပတၢ်ဂ့ၤတၢ်ဝါမနုၤ ပကထုးတၢ်ပကမၤန့ၣ် အဝဲကဟဲနုာ်လီၤဒီးကကွၢ်ဝဲ ဒီးခီဖျိပအိၣ်ဒီးသုးမုၢ်သံၣ်ဘိဒီး ပသုးမုၢ်သံၣ်ဘိန့ၣ် ဟံးတၢ်ဘံၣ်တၢ်ဘၢ အဃိန့ၣ်ဒီး ဟဲကွၢ်ဒီးတုၤလၢကြၢးဘၣ်လံနီၤ အဝဲ သးအိၣ်မၤစၢၤပှၤသ့လံန့ၣ်ဒီး တၢ်ခွဲးတၢ်ယာ်အိၣ်လၢပှဲၤမတၤတဂၤတြီတမ့ၢ်ဘၣ်. အဒိလီၤပတဲဖုၣ်တၢ် Cambodia အဲၣ်ဒိးမၤသကိးဒီးပှၤန့ၣ်သ့, လါဝ် ယိၤမ့ၢ် Japan မ့ၢ် Korea ထံကီၢ်သ့ၣ်တဖၣ်န့ၣ်ဒီး အဲၣ်ဒိးမၤသကိးဒီးပှၤန့ၣ်ဒီး မတၤတဂၤလဲၤတြီတန့ၢ်ဘၣ်. ဘၣ်ဆၣ်ဒီးမ့ၢ်တအဲၣ်ဒိး ကအဲၣ်ဒိးမၤသကိးဒီးပျီပျီသ့, အဲၣ်ဒိးမၤသကိးဒၣ်လၢ မ့ၢ်တဲလၢတၢ်ကတိၤန့ၣ် အဲၣ်ဒိးမၤသကိးလၢကၠီနီၢ်ကီၢ်အဖီခိၣ်သ့, အဲၣ်ဒိးမၤသကိးလၢကၠီနီၢ်ကီၢ်အဖီလာ်သ့, တၢ်ခွဲးတၢ်ယာ်အိၣ်လၢပှဲၤန့ၣ်လီၤ. ခီဖျိလၢပတမ့ၢ် ပမ့ၢ်ဝဲဒၣ်ပှၤတဖုလၢအဲၣ်ဒိးဂဲၤဆၢထၢၣ်ဒ်ထံသဘျ့ကီၢ်သဘျ့အဃိန့ၣ်ဒီး တၢ်သိၣ်တၢ်သီလၢအကတြီဝဲဒၣ်ပှၤလၢအကဂဲၤဆၢထၢၣ်ထံသဘျ့ကီၢ်သဘျ့န့ၣ် တၢ်သိၣ်တၢ်သီလၢကတြီန့ၣ် တအိၣ်ဘၣ်နီတမံၤဘၣ်, တလီၤဆီလိာ်သးတၢ်သးခွံဖျၢၣ်ဘၣ်. ထဲတမံၤန့ၣ် ပဘၣ်မၤထွဲဒီး UN guideline န့ၣ်လီၤ. ကဲ တုၤလၢပတုၤဝဲဒၣ်လၢ UN ဘျီၣ်ဒိၣ်ပူၤဖဲန့ၣ်ဒီး မ့ၢ်ကထံကီၢ်ဖးဒိၣ်ယဲၢ်ဘ့ၣ်လၢပကိးလၢ China, Russia မတၤ England ဝဲဒၣ် ဝဲ အမဲရကၤ ထံကီၢ်ဖးဒိၣ်သ့ၣ်တဖၣ်န့ၣ် မ့ၢ်တူၢ်လိာ်ပှၤတဘ့ၣ်လီၤန့ၣ်ဒီး တဟါန့ၣ်ပတတဲလၢၤဘၣ်. ပမ့ၢ်တဲတၢ်လၢတၢ်ပှဲၤန့ၣ်သ့လီၤ ပပှၤကလုာ်န့ၣ် မံအီၣ်လၢခံကလၢတလိၣ်ပျံၤနီတမံၤလၢၤဘၣ်. နာ်က့ဒီး ဖဲန့ၣ်ဒ်ပတတဲဒံးဘၣ်. ခီဖျိလၢပလဲၤထူထံသဘျ့ကီၢ်သဘျ့န့ၣ် အိၣ်ဝဲဒၣ်သၢပတီၢ်, တၢတတီၢ်ပလဲၤတုၤယဲၢ်ဝဲန့ၣ် ပှၤတကနၣ်ဃုာ်ပှၤနီတဂၤဘၣ်. ထံကီၢ်တကနၣ်ဃုာ်ပှၤနီတဘ့ၣ်ဘၣ်. အဝဲန့ၣ်ပကိးလၢ unrecognized state ဒီးပကဲဒၣ် unrecognized state န့ၣ် ခီဖျိလၢပှၤကွၢ်လီၤပလံာ်ပလဲၢ်တခီန့ၣ် တ qualify ဘၣ်, ပတကြၢးထံကီၢ်ဘၣ်, ပတ ခီမ့ၢ်လီၤ တၢ်ကိးကပၤကိးကပၤအဃိန့ၣ်ဒီး နတကြၢးထံကီၢ်တကဲဒၣ် unrecognized state တၢ်တပာ်ပနီၣ်နီတမံၤဘၣ်. ပှၤမၤသကိးဒီးနၤတသ့နီတဖုနီတဂၤနီတကရၢနီတခါဘၣ်. နာ်သက့န့ၣ်န့ၣ် လၢလံာ်ပူၤလဲၢ်ပူၤန့ၣ် ပှၤတပာ်ပနီၣ်န့ၣ် ပှၤပူလီၢ်လီတၢ်ဖိဘၣ်. ပှၤတၢ်ဆိကမိၣ်ပူၤန့ၣ်အိၣ် လၢပှၤတဖုန့ၣ်န့ၣ် အလီၢ်ကီၢ်ထံသဘျ့ကီၢ်သဘျ့အဃိန့ၣ်ဒီး အလဲၤဝ့ၤလဲၤဝီၤမ့ၢ်ဘၣ်န့ၣ်အတီၢ်န့ၣ်ဒီး ပှၤတၢ်ဆိကမိၣ်န့ၣ် ဟဲက့ၤပၢၢ်ဒီး အီ ပှၤဟဲတီၣ်ထီၣ် ပှၤတဖုန့ၣ်ဟဲတီၣ်ထီၣ်လံာ်တီၣ်ထီၣ်လဲၢ် လၢညါပကက့ၤကွၢ်ထီၣ်ဘျီဒီး မ့ၢ်ဘၣ်လဲၤပျဲလီၤစါကွၢ် ပပှၤမၤတၢ်ဖိတဂၤလဲၤကွၢ် လဲၤနုာ်လီၤသမံသမိးကွၢ်စါကွၢ်ဒီးဟး မ့မ့ၢ်အီၤ ဒီးတဘျီဃီစ့ၢ်ကီး ပ lobby ထံကီၢ်သူလ့ၤအပဒိၣ်အကလူးဖိသ့ၣ်တဖၣ်န့ၣ်ဒီး အဝဲလဲၤမၤမၤလီၤ. ဒ်သိးလၢပှၤကကွၢ်ဝဲဒၣ်အ case အတၢ်ဂ့ၢ်တၢ်ကျိၤ ပှၤကဃုကွၢ်ဝဲဒၣ်အတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ် လဲၤနုာ်လီၤတဲမၤမၤလီၤ တၢ်ဆၢကတီၢ်အိၣ်န့ၣ် လဲၤတဲ နဘၣ်ဟ့ၣ်ကျိၣ်ဟ့ၣ်စ့ ဒ်သိး ပှၤမၤတၢ်လၢ UN ပဒိၣ်ပပှၢ်သ့ၣ်တဖၣ် လၢထံကီၢ်တဘ့ၣ်တဘ့ၣ်န့ၣ်ဒီး ပဒိၣ်သ့ၣ်တဖၣ်န့ၣ်ဒီး တၢ်ဆၢကတီၢ်မ့ၢ်ပကွဲးလံာ်ကွဲးလဲၢ်ဘျီန့ၣ်ဒီး ပလဲၤဆ့ၣ်နီၤတဲသကိးတၢ်လၢအီၣ်တၢ်အီတၢ်ဆၢကတီၢ် မ့တမ့ၢ်ဟီန့ၣ် လၢအဝဲဒၣ် holiday ဆၢကတီၢ် မ့ၢ်တၢ်ဆၢကတီၢ်တခါတခါ ပကိးဒၣ်ပဒိၣ်ပှၢ်သ့ၣ်တဖၣ် ပတဲသကိးတၢ်ဒီးပဒိၣ်ပပှၢ် ပှၤမၤတၢ်ဖိသ့ၣ်တဖၣ် ဒိဒီးပလဲၤအိၣ်လၢ DC ခီၣ်ထံးဖဲန့ၣ် ပကနၣ်လၢ lunch ပဒိၣ်သ့ၣ်တဖၣ်ကအီၣ်တၢ်ဆၢကတီၢ်လီၤန့ၣ်ဒီး ပထဲဝဲဒၣ် message ပကိးပဟံးန့ၢ်သး information လီၤန့ၣ် ပလဲၤအီၣ်သကိးတၢ် ပတဲသကိးတၢ် နပှ့ၤဒီးမ့ၢ်တခွးလၢတဲ ပလဲၤတဲအီၤလၢ ပထံပကီၢ်န့ၣ် တၢ်ဂ့ၤတၢ်ဝါန့ၣ် ပမ့ၢ်မၤတၢ် ပမ့ၢ်အိၣ်ထီၣ်ကျဲဝဲန့ၣ် ပမ့ၢ်ဆီလီၤဝဲဒၣ် US သုး ပမ့ၢ်ဆီလီၤအမဲရကၤသုးဖဲန့ၣ် ပကအိၣ်ဒီးတၢ်ဖံးတၢ်မၤ ပကတဲသကိးကယဲၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ဘျဲဘျဲဘျီဘျီဘျီန့ၣ် အဘျီအဘျီအဘျီန့ၣ်ဒီး အဝဲခံကတုၤလီၤ ကမၤတၢ်တၢ်ကစၢ်ဒီးကွၢ်ဝဲဒၣ်ပှၤကညီဂ့ၢ်ကျိၤန့ၣ်လီၤ. အဝဲန့ၣ်လၢ ဖဲလၢပတဲမ့ၢ်ခိၣ်တၢ်တပာ်ပနီၣ် ပှၤကညီနီတမံၤဘၣ်န့ၣ်န့ၣ် ပတၢ်ဂဲၤလိာ်ဝဲန့ၣ်န့ၣ် တကတၢၢ်ဘၣ် ပမၤသ့တုၤဒၣ်လဲာ်လၢ ပှၤကဆိကမိၣ်ဘၣ်. အဃိန့ၣ်တဘၣ်သးဆံးလၢပလဲၤတီၣ်ဒီးပှၤတကနၣ်ဃုာ်နီတဂၤဂ့ၤဒီး သးလီၤဘှါန့ၣ် ဆိကမိၣ်နီတဘျီတဂ့ၤတၢ်တခါန့ၣ် နာ်က့လၢပလဲၤတီၣ်ဒီးတထံၣ်ဃီအဒိ ယိၤကီၢ်န့ၣ်ဒီး အိၣ်လၢပကပၤဒီး ယိၤန့ၣ်အဲၣ်တ့ၢ်လံပှၤကညီဖိလံ ဆီၣ်ထွဲတ့ၢ်လံပှၤကညီဖိလံ ဒီးယိၤမ့ၢ်တဲညီဝဲဒၣ်လၢ ပကဆီၣ်ထွဲသုလီၤန့ၣ်ဒီး အဝဲန့ၣ်န့ၣ် ကဲထီၣ်လံ partial လံ ခီဖျိထံကီၢ်လၢတူၢ်လိာ်ပှၤတဘ့ၣ်လံအဃိန့ၣ်ဒီး ယိၤန့ၣ်ဒီးတ့ကျိၣ်တ့ဝးသ့ အဲၣ်ဒိးဆှၢပှၤကျိဆှၢ ပယီၤမ့ၢ်ဟဲခးဃီၤပှၤ ပလဲၤပှ့ၤကျိလၢယိၤကီၢ်န့ၣ် free ပျီပျီယိၤဟဲတီၣ်ဒီးကါန့ၣ်န့ၣ် တမၤကမၣ်ထံကီၢ်တၢ်သိၣ်တၢ်သီ တမၤကမၣ်ယိၤဝဲတၢ်သိၣ်တၢ်သီနီတခါဘၣ်. ဘၣ်သးဟဲဆှၢန့ၢ်ပှၤကဘီယူၤ ပယီၤမ့ၢ်ခးပှၤလၢကဘီယူၤန့ၣ်ဒီး ပလဲၤဟံးလိာ်ယိၤကဘီယူၤန့ၣ် ခးနခးယၤခး free အဃိဒီးပတပျံၤလၢၤတၢ်ဘၣ် ခီဖျိပတမ့ၢ်ပှၤမၤကမၣ်တၢ် မ့မ့ၢ်လၢပ KNU မၤကဲအီၤဒီးဘၣ်လဲၤပှ့ၤအီၣ်ဟုၣ်လၢကျိမုၢ်နၤခီ ပှၤဃ့ဆိနၤကၠိ တနီၤဘျီကီၢ်ယိၤတဲဒၣ်ဟဲစိာ်န့ၢ်ပှၤဆိလၢက့သ့ ပှၤလဲၤဟ့ၣ်လီၤက့ဘျီ အဝဲလဲၤလီၤ က့ၤလီၤမၢ်လိၤ နလူနလူတဘူၣ် တၢ် illegal တၢ်မၤ ပှၤမၤအီၣ်တၢ်လၢအတယါတဝံၤလဲၣ်လဲၣ် အဝဲဒၣ်မၤတၢ်လၢတဘၣ်ဒီးတၢ်သိၣ်တၢ်သီ တၢ်ဘျၢသဲစးဘၣ်အဃိန့ၣ်ဒီး ပှၤဝံဒီးနကျိၣ်တဆ့ ပှၤဟးနာ်က့နမၤတဘၣ်လၢၤဘၣ်. အဃိဒီး အဝဲအံၤမ့ၢ်တၢ်လၢပတဲပၠးန့ၢ်သုဒ်သိးဒီးပပှၤကညီဖိဒီး ပမ့ၢ်လီၤကီဝဲဒၣ်ပတၢ်အိၣ်မူလဲၤထီၣ်လဲၤထီ တၢ်ပၢၢ်ဆၢတၢ်လဲၤထီၣ်လဲၤထီ ပဘၣ်မၤတၢ်လၢအသီ. အဃိန့ၣ်ဒီး တုၤလၢယတဲမုၢ်ကၢၢ်န့ၣ်န့ၣ် ယိၤမ့ၢ်အၢၣ်လီၤဘၣ် တုၤလၢပတအီၣ်ထံသဘျ့ကီၢ်သဘျ့ ယိၤမ့ၢ်မၤစၢၤဘၣ်တဖုန့ၣ်ဒီး ယန့ၣ်ယတဲသုဟဲတီလီၤကါ ကွၢ်လၢနစ့အါ, နစ့န့ၣ်ဒီး နတဲဘၣ်န့ၣ် ခဲအံၤ ပကလိၣ်ဘၣ်ကဘီယူၤတဘ့ၣ် ပက့ၤလီၤနၤကစၢၢ်ဝဲန့ၣ်တလူၢ်န့ၣ်ဒီး ပကမၤတၢ်မနုၤအိၣ်လဲၣ် တၢ်နဘၣ်ခီလဲတၢ်လီၤ. အဃိဒီးပယီၤန့ၣ်ဒီး ဖဲန့ၣ်န့ၣ် ယတဲနၤ အခံအိၣ်နွံ လဲၤကၠီနတဲဟဲခး, ဟဲခးနၤန့ၣ် ယတခးလၢနၤဘၣ်တဲဝဲ, ကမၤဝဲဒ်န့ၣ်. အဃိန့ၣ်ဒီး ကဃ့ကညးဒီးတဘၣ်ဟဲခးလၢပှၤတဂ့ၤနီၤ ကတဲနၤဝဲဒ်အံၤဟီ, တဘၣ်ဟဲခးလီၤတပှီၤ ဟဲခးလီၤပှီၤပဝံၤတကူၣ် မီၣ်လမၠဲၣ်န့ၣ်ပံၤဒီးတဂ့ၤအီၤ. ပယီၤန့ၣ်ကတဲနၤဒ်န့ၣ်ဟီ, ကဲဃ့ကညးက့ၤနၤ ပမ့ၢ်လဲၤထံသဘျ့ကီၢ်သဘျ့, မ့တမ့ၢ်မၤလီၤဒီးကီၢ်ပယီၤ federal ယါဒ် စံၣ်တီၢ်စံၣ်တီၢ်ဃ့အီၣ်မူဂ့ၤတိၢ် campaign မၤတၢ်ကျါန့ၣ်ဒီး ယဲဒ်ယတပာ်လၢပှၤကျါန့ၣ်ဘၣ်. တၢ်မၤဒ်န့ၣ်သ့ၣ်တဖၣ်ဒီး ယဆိကမိၣ်သး ယမၤတမုာ်ယံၤဘၣ်ဒီး အတလီၤမၢ်ယံၤဘၣ်. မၤထံမၤကီၢ်မၤဖဲ မူဂ့ၤတိၢ် campaign အပတီၢ်ဒီး ဂဲၤဘျဲၣ်လီၤက့ၤလီၤ. ကဲ အဝဲန့ၣ်န့ၣ် ခံတီၤတပတီၢ် လၢတၢ်န့ၣ် ပှၤတတူၢ်လိာ်နီတပတီၢ်ဘၣ် ကီၢ်လီၤကိးလၢ unrecognized states. ခံ ပှၤတူၢ်လိာ်ပှၤတဖုခံဖု ပှၤထံကီၢ်တဘ့ၣ်ခံဘ့ၣ် မၤစၢၤပှၤတူၢ်လိာ်ပှၤကိးလၢ partial recognized states. အဝဲဒၣ်ခီဖျိပှၤတူၢ်လိာ်ပှၤတဖှံတဝး မ့မ့ၢ်လၢပအဲၣ်ဒိးပြူထံအမဲရကၤ မ့ၢ်တူၢ်လိာ်ထံအဘြုၢ်ဒီး အဝဲန့ၣ် ပကွဲးဒၣ်လၢ full recognized state ပအိၣ်ဒၣ်ဒီး sovereign title လၢ UN ဘျီဃီလီၤသ့ၣ်တဖၣ်န့ၣ် မတၤတဂၤမးတဲတသ့လၢၤဘၣ်. နာ်က့လၢန့ၣ်ခါဒီးအတတုၤဒံးဘၣ် အဃိန့ၣ်ဒီးအတညီဘၣ်. ယဆိကမိၣ်သးပှၤကညီတၢ်အိၣ်သးန့ၣ် ကဲ ပကဟဲက့ၤကဒါအံၤန့ၣ်လီၤ. ပဟဲကဒါတၢ်ဂ့ၢ်တၢ်ကျိၤမ့ၢ်ကဟီန့ၣ်န့ၣ် လၢပမ့ၢ်လဲၤဝဲဒၣ်လၢ ပတဲတၢ်ဟီဒီး အဝဲလဲၤတရံးဂ့ၢ်ဝီဖဲန့ၣ်တကဲး ခီဖျိလၢ ပလဲၤတဲအီၤဘျီဃီဒီပြဲၢ်က့ၤအဃိန့ၣ်ဒီး အနီၢ်ကီၢ်ပဘၣ်တဲအီၤဆိကတၢၢ်တခါလၢ ထံကီၢ်လၢပှၤတတူၢ်လိာ်ဝဲဘၣ်န့ၣ် ပဟဲလဲၤတုၤဖဲန့ၣ် ပှၤတတူၢ်လိာ် ပှၤတတူၢ်လိာ် ပဘၣ်ဂဲၤလိာ်ဂဲၤလိာ်ဂဲၤလိာ် တုၤလၢပှၤတူၢ်လိာ်ဝဲတခါ ဒီးပဘၣ်တဲဝဲဒၣ် လၢပှၤတူၢ်လိာ်ဒၣ်ရဲၣ်ပှၤတဖှံတဝး လၢပတီၢ်တဂၤပှၤတူၢ်လိာ်ဒၣ်ရဲၣ်တဖှံတဝး တဖှံတဝး ပဘၣ်ဂဲၤလိာ်က့ၤလၢ full recognize အခဲလၢာ်ခဲဆ့ နမ့ၢ်အဲၣ်ဒိးအိၣ်လၢ UN အ member ကျါန့ၣ် နဘၣ်လဲၤတုၤဝဲဒၣ်လၢ full recognize န့ၣ်လီၤ. လၢတၢ်ဒိၣ်တုာ်ခိၣ်ပှဲၤ အိၣ်လၢ UN ပူၤတခါန့ၣ်လီၤ. ဒီးအိၣ်ဒီးတၢ်သိၣ်တၢ်သီဒီဒိၣ် နာ်က့န့ၣ်န့ၣ် ဖဲမ့ၢ်ကလၢတၢ်ဂ့ၢ်ငါယအဲၣ်ဒိးဟဲက့ၤတဲဝဲဒၣ်တခါလၢ သုနၢ်ဟူဝဲဒၣ် ICC ICJ န့ၣ် ICC ICJ လၢသုထံၣ်ဘၣ်လီၤ. အဝဲဒၣ်ပကထံၣ်ဘၣ်ဒၣ်လၢ ပလဲၤဒၣ်လၢထံသဘျ့ကီၢ်သဘျ့န့ၣ်ဒီး ဘၣ်သ့ၣ်သ့ၣ် ပကလဲၤလီၤတ့ၢ်လၢ ICJ လၢအအိၣ်ဒၣ်လၢ UN ပူၤဖဲန့ၣ်သ့. ခီဖျိလၢပတၢ်ဂ့ၢ်တၢ်ကျိၤန့ၣ် ပမ့ၢ်လဲၤတုၤလၢ ICJ န့ၣ် ပဘၣ်သ့ၣ်ညါလၢပယီၤန့ၣ် ကဟဲတုၤဖဲန့ၣ်လီၤ. အလီၤတံၢ်လီၤ. ဘၣ်မနုၤခီဖျိလၢ ပဝဲဒီးပယီၤသ့ၣ်တဖၣ် ပမၤဒၣ်ထံဆၢကီၢ်ဆၢ လၢပကိး diplomacy အဝဲဒၣ် diplomat လၢဘၣ်ဃးထံဆၢကီၢ်ဆၢ တၢ်ဖံးသကိးမၤသကိး တၢ်ဆၢလီၤ တၢ်နီၤလီၤတၢ်ဆၢသ့ၣ်တဖၣ်န့ၣ် ဝဲဒၣ်တဃူဒီးတတူၢ်လိာ်နီတဖုဘၣ်အဃိဒီး တၢ်ဂ့ၢ်ကီန့ၣ် ကကဲထီၣ်ဒိၣ်ဒိၣ်မုၢ်မုၢ် နါဒုယါခါယါခါအဃိဒီး ကမၤကမၣ်လိာ်သးဒီဒူၣ်အဃိန့ၣ်ဒီး ဘၣ်သ့ၣ်တၢ်ဂ့ၢ်ဝဲန့ၣ်န့ၣ် ကီၢ်သူလ့ၤအပဒိၣ် ပကွဲးကီၢ်သူလ့ၤပဒိၣ်ကလူးသ့ၣ်တဖၣ်န့ၣ် ကဆှၢဒၣ်တၢ်ဂ့ၢ်တၢ်ဆူ ICJ အဃိန့ၣ်ဒီး ဖဲန့ၣ်ဒီး ပယီၤန့ၣ်က့ၤကဲထီၣ်ဒီး တၢ်ဂ့ၢ်တၢ်ကျိၤန့ၣ် ပဘၣ်တဲလိာ်သးဖဲန့ၣ်တဘျီ, ပတဲလိာ်သးဖဲန့ၣ်တဘျီ, ဒီးတၢ်ဂ့ၢ်ဝဲန့ၣ်တမ့ၢ်တၢ်ညီဘၣ် နာ်က့ဒီး မ့မ့ၢ်လၢထံဆၢကီၢ်ဆၢတၢ်ဂ့ၢ် ပှၤကညီတဲမ့ၢ်တန့ၢ်ဘၣ်ဒီး သုမၤလိာ်ဖိးခဲကီၢ်ချၢပဒိၣ်အံၤသ့လီၤ. တၢ်ဂ့ၢ်ကီတအိၣ်ဘၣ်. တၢ်လီၢ်လၢပပှၤကညီဖိအိၣ်ပာ်န့ၣ်ဒီး ပယီၤတအိၣ်နီတဂၤ နာ်က့ပမ့ၢ်မၤယံာ်ယံာ်ဒ်သိး သုးက့ယဲၢ်တူၢ်လိာ် BPLA ခဲဒီး မ့ၢ်တၢ်လီၤပျံၤဖးဒိၣ် မ့ၢ်တၢ်ကမၣ်ဖးဒိၣ်တခါ, ဒ်သိးဒီး ပယီၤလၢဟဲထီၣ်စံၣ်အိၣ်ဖံသ့ၣ်တဖၣ်န့ၣ်ဒီး မ့ၢ်တသ့ၣ်ညါဒီးကီၢ်သူလ့ၤ ထံသဘျ့ကီၢ်သဘျ့ဘၣ်န့ၣ်ဒီး ကဲထီၣ်တၢ်ကီတၢ်ခဲဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် လၢခံအဝဲတဲဒီး ပယီၤအိၣ်လီၤအံၤထံ ဖဲအိၣ်ပာ်လၢခံလၢပျၢၤလံ, အဝဲမ့ၢ်တဲယၤန့ၣ်သ့က့ၤလီၤ မ့ၢ်မၤတဘၣ်နီတမံၤအဃိဒီး ခဲအံၤဒ်ဟဲထီၣ်စှၤဒံး ပမ့ၢ်ခိၣ်ယံာ်ယံာ်ယံာ်ဒ် ခီဖျိန့ၣ်ဒီး ပကလဲၤဆူထံသဘျ့ကီၢ်သဘျ့နာ်က့ မ့ၢ်တၢ်ကီတၢ်ခဲဖးဒိၣ်လီၤ ခါဆူညါန့ၣ် တၢ်လီၢ်လၢပယီၤမ့ၢ်အိၣ်လံဘျီန့ၣ်ဒီး ပယီၤန့ၣ်ဒီး အဝဲတဲအိၣ်ပာ်လၢခံလၢပျၢၤန့ၣ်ဒီး နမၤတဘၣ်နီတမံၤလၢၤဘၣ်. မ့မ့ၢ်လၢပမ့ၢ်မၤဆိခဲခဲန့ၣ် အိၣ်တကဲးတမှဲ ပပှၤကလုာ်ကျၢၢ်ဘျီန့ၣ်ဒံး, တၢ်ပၢၢ်ဆၢဖိကျၢၢ်ဘျီန့ၣ်ဒံး, အဃိန့ၣ်ဒီး ပမ့ၢ်ဘၣ်လဲၤထံဆၢကီၢ်ဆၢတၢ်ဂ့ၢ်ကီဝဲဒၣ်လၢပလဲၤလၢ ICJ, ICJ ဖဲန့ၣ်န့ၣ် မ့မ့ၢ်လၢခဲခဲဒီး ဖိၣ်ဃဲကီၢ်ချၢဟံးမူဒါလၢနၢၤန့ၣ်ဒီး ဟံးသ့ဒံး ခါဆူညါဒီး တသ့ၣ်ညါလၢၤဘၣ်. နာ်က့ဒီး အဝဲန့ၣ်ဘၣ်ဃးဒီးလၢ ပမ့ၢ်တမၤန့ၢ်ဒၣ်ထံဆၢကီၢ်ဆၢတၢ်အိၣ်သးလီၤတံၢ်လီၤဆဲးဘၣ်န့ၣ်ဒီး ပကလဲၤတုၤလၢ ICJ လၢပကဘၣ်တီၣ်လီၤဝဲဒၣ် တၢ်ဂ့ၢ်တၢ်ကျိၤဝဲန့ၣ် ပကဘၣ် ခီဖျိလၢ တၢ်ဂ့ၢ်တၢ်ကျိၤဝဲန့ၣ် ပဘၣ်လဲၤကဒါက့ၤအီၤလၢ ICJ မ့မ့ၢ်လၢ တၢ်ကတိၤသုကနၢ်ဟူအီၤဒ်လၢ ICC တခါဒံး, တၢ်လၢ ICC ခါဒ်အဝဲတဘၣ်ဃးတအိၣ်ဝဲဒၣ်လၢထံသဘျ့ကီၢ်သဘျ့အပူၤနီတထံၣ်ဘၣ်, out of the independent, အဝဲဒၣ်အိၣ်ဝဲဒၣ်လၢ independent အကပၤလီၤ. ဒီးအဝဲဒၣ်တၢ်လၢ ICC လီၤန့ၣ် ဘၣ်ဃးအါတက့ၢ်လၢ ခဲခဲ KNU မၤဝဲ ဒ်သိးပှၤကညီမၤခဲခဲန့ၣ် နလဲၤလၢ ICC သ့, ဘၣ်မနုၤလဲၣ် အဝဲဒၣ်အါတက့ၢ်ဘၣ်ဃးဒီးလၢ human rights မ့ၢ် advocacy န့ၣ်ကလဲၣ်, ပှၤမၤဆူးမၤဆါ ပှၤဂ့ၢ်ဝီခွဲးယာ်တၢ်သ့ၣ်တဖၣ်န့ၣ်ဒီး အါတလၢနးတလၢတၢ်ကီတၢ်ခဲ ပှၤလဲၤဝဲဒၣ်လၢ ICC, အဝဲန့ၣ်ပဘၣ်သ့ၣ်ညါက့ၤ, ဒီး မ့မ့ၢ်လၢ ICJ န့ၣ် ဘၣ်ဃးဒီးလၢထံကီၢ်ထံဆၢကီၢ်ဆၢ တၢ်ဂ့ၢ်ကီသ့ၣ်တဖၣ်မူဒီးန့ၣ် ပဘၣ်လဲၤဝဲဒၣ်လၢ အဝဲဒၣ် ICJ, အဝဲန့ၣ်ပဘၣ်သ့ၣ်ညါဒ်န့ၣ်, အဝဲဒၣ် အဝဲ ဘၣ်သ့ၣ်ပပှၤကညီဖိန့ၣ် ပဘၣ်လဲၤတုၤဖဲန့ၣ်သ့, ပဘၣ်လဲၤတဲလိာ်သးလၢ UN, ပယီၤလၢ UN ဖဲန့ၣ်သ့, အဃိဒီးပဘၣ်အိၣ်ကတဲာ်ကတီၤပသး, အဃိန့ၣ်ဒီး တုၤလၢနမ့ၢ်အိၣ်ဒၣ်ဒီး UN member နတုၤလၢ UN member assembly ဖဲန့ၣ်ဘျီန့ၣ်ဒီး မ့ၢ်ကလၢဘျီၣ်ဒိၣ်ဖဲန့ၣ်န့ၣ် အဝဲန့ၣ်န့ၣ် ခီပမ့ၢ်လဲၤတုၤလၢ ICJ, ICC, မ့ၢ်တဲလၢ ICJ, တမ့ၢ် ICC ဘၣ်, ICJ လံန့ၣ်ဒီး ခီမ့ၢ်ဒီး ဖဲန့ၣ်ပပှၤကညီဒီး ပတၢ်ပၢၢ်ဆၢနာ်က့ဒီး အပတီၢ်ဖးထီလၢတဒ်သိးပိာ်ခဲ ပတၢ်ပၢၢ်ဆၢလၢမုၢ်မဆါတနံၤညါဒီး အစုတအိၣ်ခီၣ်တအိၣ် အသးသမူတအိၣ်ဘၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ်, မ့မ့ၢ်ပမ့ၢ်လဲၤဝဲဒၣ်လၢ independent လၢထံသဘျ့ကီၢ်သဘျ့ဝဲန့ၣ်န့ၣ် ပတၢ်ပၢၢ်ဆၢန့ၣ် အစုအိၣ်ခီၣ်အိၣ် အမဲာ်ချံအိၣ်, အသးသမူအိၣ် ဟးသ့ကတိၤတၢ်သ့, မ့မ့ၢ်လၢဝဲပှၤကညီတၢ်ပၢၢ်ဆၢလၢမုၢ်မဆါတနံၤညါန့ၣ်ဒီး အသးသမူတအိၣ်ဘၣ်, အမဲာ်ချံတအိၣ်ဘၣ် စုတအိၣ်ခီၣ်တအိၣ်နီတမံၤဘၣ်. မ့မ့ၢ်ပှၤကညီန့ၣ်ဒီး ပှၤကညီ အတကဲပှၤကညီဘၣ်, ကဲဝဲဒၣ်သ့ၣ်တထူၣ်အဝါ, အဟူအကတိၤတၢ်တသ့ဘၣ် တၢ်ပၢၢ်ဆၢ ပှၤကညီတၢ်ပၢၢ်ဆၢမုၢ်မဆါတနံၤညါန့ၣ်, အဃိန့ၣ်ဒီး ပှၤဟးကးန့ၢ်ပကိာ် ပှၤကညီတၢ်ပၢၢ်ဆၢအိၣ်ဒံးအဃိန့ၣ် ပပှၤကလုာ်တလီၤမၢ်ဘၣ်. တၢ်သ့ၣ်တဖၣ်န့ၣ်ဒီး တၢ်ကတိၤတရီတပါပပှၤကလုာ်လီၤ တမ့ၢ်တၢ်မ့ၢ်တၢ်တီနီတမံၤဘၣ်. အဃိန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်လဲၤဆူထံသဘျ့ကီၢ်သဘျ့ ကဲ, တုၤလၢပလဲၤတုၤလၢ ICC, ICJ, တုၤလၢပလဲၤတုၤလၢ ICJ ဖဲန့ၣ်ဒီး ပထီၣ်ဒိထီၣ်တ့ဒီးတၢ်ခဲလၢာ်ခဲဆ့ တဟဲကကဲထီၣ်ဝဲသး တုၤလၢ တန့ၢ်နၤတန့ၢ်ယၤတန့ၢ်လၢၤဘၣ်န့ၣ်န့ၣ် ဖဲန့ၣ်ဒီးကလူးသ့ၣ်တဖၣ်န့ၣ် ကဃ့ဒီးထံကီၢ်ကလူး, အဝဲဒၣ်ကီၢ်သူလ့ၤကလူးသ့ၣ်တဖၣ်ဒီး ကဃ့ထီၣ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢကနုာ်လီၤကွၢ် ထံဆၢကီၢ်ဆၢသ့ၣ်တဖၣ်န့ၣ် ကွဲးမသ့ အံၤပပှၤကညီဖိလၢလဲၤတၢ်လီၢ်ကျါအံၤ, အံၤပပှၤကညီဟီၣ်ခိၣ်တဘိညါတၢ်လီၢ် ဒီးတုၤလၢ ဘၣ်မနုၤလဲၣ် တဲမကိၣ်န့ၣ် ပတဲပဘၣ်ဆှၢလီၤပဟီၣ်ခိၣ် ပဟီၣ်ခိၣ်ဝဲန့ၣ်ဒီး ပဆှၢလီၤအဒိၣ်အအံၤဧါန့ၣ်ဒီး တမ့ၢ်တၢ်လီၤတံၢ်ဘၣ်တၢ်သ့ၣ်တဖၣ်န့ၣ် အဝဲမကိၣ်န့ၣ် ဟဲက့ၤကတၢၢ်က့ၤလၢ ICJ ဖဲန့ၣ်န့ၣ် ICJ န့ၣ် ကမၤစၢၤက့ၤ ပှၤသ့ၣ်တဖၣ်ဒီး ကဲထီၣ်ဝဲဒၣ်ကဘၣ် draw န့ၢ်က့ၤပှၤ ဘၣ် negotiate နီၤ ပဘၣ်ကတိၤသကိးဒီးကီၢ်မိၢ်ပှၢ်လၢပအိၣ်အပူၤန့ၣ် ပဘၣ်မၤဆံးလီၤထဲလဲၣ်, မ့တမ့ၢ်ဟီဒီး ပကဘၣ်မၤဒိၣ်လီၤထဲလဲၣ်. အဃိဒီးတၢ်လၢပဆှၢလီၤ ပဆှၢလီၤဟီၣ်ခိၣ် ပတဘၣ်ဆှၢအီၤလၢအကဲမဲဘၣ်, ဆှၢအီၤပိာ်ပိာ်သးသး, ဆှၢအီၤတလၢကွံာ်အခၢး, ပတဲ တုၤလၢတၢ်တပှၢ်တၢၢ်လီၤ ပကမၤဆံးလီၤထဲထဲအံၤ, ပမၤဆံးလီၤခါန့ၣ် ဘၣ်က့ၤမဲာ်လၢပကစၢ်လၢပအဲၣ်ဒိး local original န့ၣ်န့ၣ်, တၢ်ကျါန့ၣ်ကဘၣ်အိၣ်ပာ်လၢပခိၣ်နူာ်ပတၢ်ဆိကမိၣ် လၢပမၤတၢ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ်လီၤ. ဒီးတၢ်ကျါန့ၣ်ဒ်ဖိၣ်ဃဲကီၢ်ချၢ ပဒိၣ်ကျဲပြဲလီၤ ကျဲတ့ၢ်လံ. အဃိန့ၣ်န့ၣ် အဝဲအံၤ တုၤလၢပလဲၤဝဲဒၣ် တုၤလၢ ICJ ဖဲန့ၣ် ICJ ကဟဲ draw လီၤက့ၤဘၣ် ကပာ်ပနီၣ်န့ၢ်က့ၤဘၣ်ဖဲန့ၣ်ဘျီန့ၣ်ဒီး ပှၤကလုာ်မံလၢအီၣ်လၢလီၤလံ. နမ့ၢ်ပယီၤကဘီယူၤကဟဲယူၤပတာ်ဝဲဒၣ်လၢကီၢ်သူလ့ၤဖီခိၣ်န့ၣ် လ့ၤတက့ၤတသ့လၢၤဘၣ်. ကဘၣ်ဃ့ခွဲး, ကဘၣ်ဃ့ခွဲး ကဟဲနုာ်ယူၤပတာ်တသ့ဘၣ်. ဒီးဖဲန့ၣ်ဒီး ဘၣ်ဃးလၢတၢ်ဆီလီၤကဒါတၢ်ပၢတၢ်ပြးမုၢ်ကျိၤဝဲၤတၢ်ကျါန့ၣ် တၢ်ဟ့ၣ်ကီတအိၣ်လၢၤဘၣ် ပတတဲလၢၤဘၣ်. ပတဲလီၤလၢအမိၢ်ပှၢ်ခိၣ်သ့ၣ် မ့ၢ်လၢတၢ်ဖံးတၢ်မၤဒီးတၢ်ပၢတၢ်ပြးက့ၢ်ဂီၤတဆီဆီ ပကတဲလီၤလၢလီၢ်ခံဒီး နခါန့ၣ် ပကပာ်စၢၤတဘဲး. အဃိဒီးတဟါညါဒ်ယတဲအီၤ ထဲထဲယဆိကမိၣ်သးလၢပှၤနၢ်ပၢၢ်ဝဲ ကသ့ဒီးဖးဒိၣ်, ပှၤလၢအဲၣ်ဒိးသ့ၣ်ညါအါဒီး တၢ်ဂ့ၢ်တၢ်ကျိၤဘၣ်ထံသဘျ့ကီၢ်သဘျ့န့ၣ် ဟဲ comment လီၤ. ဝံသးစူၤဒီးခိၣ်နၢ်မိၢ်ပၢ်သရၣ်သမါ share တၢ်ဂ့ၢ်သ့ၣ်တဖၣ်အံၤ ဒိက့ၤ idea တၢ်ဂီၤအါဂီၢ်ဂီၢ်လၢပကဘၣ်မၤလီၤတ့ၢ်ထံဖိကီၢ်ဖိနီၣ်ဂံၢ်, တၢ်သ့ၣ်တဖၣ်အံၤတဲကိၣ်လွံၢ်ထံၣ်လၢပထံဖိကီၢ်ဖိနီၣ်ဂံၢ်မ့ၢ်တအိၣ်ဘၣ်န့ၣ် နလဲၤထံသဘျ့ကီၢ်သဘျ့တသ့ဘၣ်. နဟီၣ်ခိၣ်ကီၢ်လၢနအိၣ် မ့ၢ်တန့ၢ်နပၢအီၤမ့ၢ်တန့ၢ် နလဲၤဆူထံသဘျ့ကီၢ်သဘျ့တသ့ဘၣ်. မ့ၢ်တအိၣ် နာ်က့ဝဲပကီၢ်သူလ့ၤန့ၣ်အိၣ်လီၤတံၢ်လံ တၢ်ဂ့ၢ်ကီတအိၣ်လၢၤဘၣ်. ပထံဖိကီၢ်ဖိန့ၣ်အိၣ်လံ ပကဘၣ်မၤဂ့ၤ. အဃိန့ၣ်ဒီး ပတဲလၢခိၣ်နၢ်မိၢ်ပၢ်တၢ် ကယဲၢ်ကီၢ်သူလ့ၤဖိ သုတဘၣ်ခိးလၢပှၤမၤန့ၢ်သုတခါဘၣ်. သုတၢ်ထူးတၢ်တီၤမိၢ်န့ၣ် ဆီၣ်ထွဲလီၤ ဆှၢထီၣ်ဆူကီၢ်သူလ့ၤပဒိၣ် ဒိလီၤဟီ. မၤသကိးပှ့ၤသကိး ဝံၤလီၤန့ၣ်ဒီး ပကလဲၤဝဲန့ၣ်န့ၣ် အဝဲဒၣ် တၢ်တဃူတၢ်တဖိးတၢ်တကျါန့ၣ် ပာ်အံၤပာ်စၢၤအီၤ, ပာ်အံၤပာ်စၢၤအီၤခဲအံၤဒီး ပှၤဃုကျဲကိးဂၤဒဲးလီၤ. ပှၤဃုကျဲအဃိန့ၣ်ဒီး ပှၤတထံၣ်ဃုာ်ဘၣ်နာ်က့ဒီး ကျဲလၢတၢ်လဲၤအဘၣ်န့ၣ် လၢပကလဲၤထံသဘျ့ကီၢ်သဘျ့ ကျဲအဂၤတအိၣ်နီတပၤလၢၤဘၣ် နလဲၤဃုအီၤန့ၣ် နကဘၣ်ဟဲဆူ UN ဂၤလၢဝဲန့ၣ်လီၤ. အဃိန့ၣ်ဒီး ပာ်ဖှိၣ်သုတၢ်ထူးတၢ်တီၤ ဆဲးဖှိၣ်ဆဲးကျၢလိာ်သး မၤပှဲၤဂ့ၤကီၢ်သူလ့ၤထံဖိကီၢ်ဖိနီၣ်ဂံၢ် အဝဲန့ၣ်န့ၣ် ဒီးပှၤကိးကပံာ်ဒီးဒိၣ်ထီၣ် government, government တမ့ၢ်တၢ်ကီဘၣ်, ညီလီၤန့ၣ်ဒိၣ်ထီၣ်န့ၣ်, အဃိန့ၣ်ဒီး ပကကျဲးစၢးသကိး, တၢ်လၢပတဲအီၤသ့ၣ်တဖၣ် ပမ့ၢ်လဲၤမ့ၢ်တုၤလၢ အဲၣ်ဒိးထံၣ်ယံာ်လံမး, အဲၣ်ဒိးထံၣ်လံဒီး ပတဲတၢ်ဂ့ၢ်ဝဲဒ်ဒီး ဘၣ်ဃးတၢ်ဒုးတၢ်ယၤ လၢပကတဲတၢ်ဝဲတၢ်ဒုးတၢ်ယၤတကွီၣ်ဒ်ကဲထီၣ်ဝဲ ပကတဲဒီးလၢလီၢ်ခံတပတီၢ်လီၤဘၣ် မ့ၢ်တၢ်ဆၢကတီၢ်လဲၤဖးယံာ်လံ, တုၤလၢပရၤထံသဘျ့ကီၢ်သဘျ့ ကီၢ်မိၢ်ပှၢ်သ့ၣ်တဖၣ်န့ၣ် မ့ၢ်တအဲၣ်ပှၤန့ၣ်ဒီး အကမၤပှၤဒ်လဲၣ် အကဒုးပှၤဒ်လဲၣ် အကမၤဟးဂီၤပှၤဒ်လဲၣ် အကဘျီပှၤဒ်လဲၣ် တၢ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ကျိၤကျဲအိၣ်စ့ၢ်ကီးခဲလၢာ်ခဲဆ့, အဃိန့ၣ်ဒီး ပကွၢ်လိန့ၢ်အဒိလၢထံကီၢ်တဘျုးဘ့ၣ်, အဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးတဲဝဲဒၣ်တခါ, အဝဲန့ၣ်န့ၣ် ဘၣ်ဃးတၢ်လဲၤဆူထံသဘျ့ကီၢ်သဘျ့, ကျဲလဲၤဆူထံသဘျ့ကီၢ်သဘျ့န့ၣ်ဒီး ပကတဲအီၤညီညီဖိ လၢပှၤနၢ်ပၢၢ်အီၤသ့ ကိးနီၢ်ဂၤဒဲး, ပလဲၤတုၤဝဲဒၣ်လၢ တၢ်တီၣ်ထီၣ် declare ဝံၤန့ၣ်ဒီး ပ declare ဝဲဒၣ်ထံသဘျ့ကီၢ်သဘျ့ဝံၤန့ၣ်ဒီး ပလဲၤဆူ UN, ပလဲၤဆူ UN ဒီး ပှၤကတူၢ်လိာ်ပှၤဒ်လဲၣ် တတူၢ်လိာ်ပှၤဒ်လဲၣ်, ပှၤမ့ၢ်တတူၢ်လိာ်ပှၤမူက့ၤန့ၣ် ပဘၣ်မၤဒ်လဲၣ်, ပှၤမ့ၢ်တူၢ်လိာ်ပှၤထံကီၢ်န့ၣ်ဒီး မွဲလံ, ဒီးထံကီၢ်ဖးဒိၣ်ယဲၢ်ဘ့ၣ်လၢပကိးဒီးမူက့ၤ Russia, China, America, England အမတၤသ့ၣ်တဖၣ်န့ၣ်ဒီး မ့ၢ်တူၢ်လိာ်ပှၤတဘ့ၣ်န့ၣ်ဒီး ခုၣ်လံလူၤ, ကတူၢ်လိာ်ဝဲတနံၤညါ ခဲမုၢ်ဆ့ၣ် နသူၣ်ထီၣ်ကျိၣ်သူၣ်ထီၣ်စ့ သူၣ်ထီၣ်ကဘီယူၤသူၣ်ထီၣ်ဝံၤလီၤ, တလိၣ်တဲအါလၢၤဘၣ်. အဝဲန့ၣ်မ့ၢ်ကျဲဆူထံသဘျ့ကီၢ်သဘျ့လၢ ပပှၤကလုာ် အဝဲမ့ၢ်ဒၣ်တခါ စီၤဘးအူကၠံပာ်လီၤဝဲဒၣ် ပကညီအထံရူၢ်ကီၢ်သဲးန့ၣ်ဒီး ပကဘၣ်ဒုးအိၣ်ထီၣ်ဝဲဒၣ် ပဘူၣ်ပတီၢ်ဒီးပကဘၣ်စံၣ်ညီၣ်လီၤဝဲဒၣ်န့ၣ်လီၤ. န့ၣ်န့ၣ် မ့ၢ်ဝဲဒၣ်ထံသဘျ့ကီၢ်သဘျ့န့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ် မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့လၢ ဟဲနုာ်လီၤကွၢ်ဒီးဟ့ၣ်ဂံၢ်ဘါကီၢ်သူလ့ၤ direction ဝဲအံၤ, ဒီးပကိးစ့ၢ်ကီးလၢဖိၣ်ဃဲကီၢ်ချၢပဒိၣ်, စံးဘျုးဘၣ်သုဝဲကိးနီၢ်ဂၤဒဲး ပှၤကွၢ်တၢ်ဖိကိးနီၢ်ဂၤဒဲး ဘၣ်မနုၤတက့ၢ်. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.